ကွၢ်ကစၢ်လီၤဧါ, ယခဲအံၤ ပကလဲၤဆှၢ ပကလဲၤထီၣ်လၢဒဲကဝီၤပူၤမး လၢဒဲကဝီၤပူၤ, ပကလဲၤထီၣ်လၢဒဲကဝီၤပူၤ ဘၣ်ဒိယၤ ဖုယီၢ်ဟဲဆှၢသရၣ်သ့ၣ်တဖၣ်, သရၣ်လဲၤသုးလၢန့ၣ်ကဲး ဖုယီၢ်တဖျါဘၣ်, ဖုယီၢ်သုးလၢကဲး, သုးမ့ၢ်ဘၣ်သုးဂီၢ်, ပှၤန့ၣ်နမၤလၢသုးမ့ၢ်ထံဒီးလၢန့ၣ်, ထံထံ, ထံဧါ, ဖုယီၢ်ဒီးအီၣ်သုးနီတဘျီဘၣ်, ဖုယီၢ်သုးဝဲလၢ အဝဲယီၢ်သုးန့ၣ် အယီၢ်, ဝဲဖုယီၢ်, ကိးဆၢဒၣ်အါယၤန့ၣ် အိၣ်ကါကိးယၤနၢ်တအၢ, မ့ၢ်အိၣ်လၢတၢ်ချၢပကတဲတမံၤ အိၣ်လၢကါကိးယၤနၢ်တအၢန့ၢ်အီၤလီၤ. တကွၢ်နၤဖျါတဆံးဒၣ်န့ၣ် မ့ၢ်နသးဖးပှၢ်လံ တကွၢ်နမဲာ်သးပီၢ်ဂ့ၤလီၤ, ဝဲဖံ, နကွၢ်ဂ့ၤနၤနီၤ, အတဲရူ ဖုအိၣ်ဝဲတကပၤလီၤ, ဖုအိၣ်တကပၤလီၤဖု, အလဲၤ ပၢ်ကံ, အန့ၣ်ဖံ အလဲၤအံၤဖုလီၤနီၤ, လဲၤဖုလီၤ ဖုဖု ဖုဖုတၢ်အံၤဖု, မ့ၢ်, အဝဲသ့ၣ်ခံဂၤန့ၣ် ဖံဒီးဖုလီၤမး, OK ဖံ, OK ဖံနီၤ, တဲလၢယိၤထံ ဖံလီၤမၢ်လံဖး, လီၤမၢ်လံဖဲစယၤတအိၣ်လၢၤဘၣ်, စယၤလီၤမၢ်လံ, စယၤလီၤမၢ်လံ, လိၣ်မးလံဂီၢ်, ကဲသးဝံၣ်ပၠးယိၤထံ သးဝံၣ်တဘၣ်လၢၤဘၣ်, စးလါလါလါ ဟဲ ဟဲ စးလါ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  အါ စးလါလါ, ခွံတလၢ်, ခွံတလၢ်, ဒီးပှၤနီၣ်ကါန့ၣ်ဧါ, ပှၤနီၣ်ကါဝဲတကွၢ်နၤ, လူၤစိၤတဘၣ်ဘၣ်, ဘၣ်လၢစိၤလိ, ဆရၣ်ထၢမၤမ့ၢ်ဟ့ၣ်ခါ, အတၢ်ဟဲထီၣ်အါထီၣ်လၢာ်လၢာ်, အါထီၣ်လံ အါထီၣ်လံ, မဲာ်တီၣ် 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 ဆရၣ်ထၢမၤမ့ၢ်ဟ့ၣ်ခါ ကွၢ်လၢ နသု အိၣ်လၢဒဲကဝီၤပှၤန့ၣ် ကွၢ်မးမၤလၢအရၣ်, အရၣ် ကွၢ်ဝဲ, တဘၣ်လၢ အတက့ၢ်လၢ နတီၢ် Facebook န့ၣ်, Facebook န့ၣ် ယတီၢ်ထီၣ်စဲးဝဲစဲးဝဲ ဘၣ်မနုၤ YouTube န့ၣ် အါစဲးမး, YouTube ယတသူပြၢ, ယကွၢ်လၢယကွၢ်, ကွၢ်လၢ YouTube မးမး ကွၢ်လၢ YouTube, ဝံၣ်တထ့, မ့ၢ်ကံၣ်ကိးကါလၢလဲၣ်, ကျီအံၤဃၣ်, ကျီအံၤဃၣ်လီၤတၢ်န့ၣ်, ကျီအံၤဃၣ်တဘ့ၣ်မၤလၢတၢ်မဲာ်ညါ, ကျီဃၣ်, တမ့ၢ်ထီၣ်, တမ့ၢ်ထီၣ်လၢၤဘၣ်တၢ်န့ၣ်, အဝဲတခိးဒိယၤလၢအလူၤဆါတၢ်ညၣ်ဝဲ, အကျီ အကျီလီၤညၣ်, အဝဲန့ၣ်ပလူၤဆါညၣ်ယဲ ဒီးကါဒီခိၣ်ဒီး, ကါဒီခိၣ်ဝဲဆါ, တခွဲအရၣ် ဖုယီၢ်ဟးတီဆါကါ, ကါတီမ့ၢ်န့ၣ်ဒ်လိၣ်ဝဲလၢနီၤ တၢ်နီၤ, မ့ၢ်ဝဲ မ့ၢ်ဝဲ, ဖုယီၢ်ဟးတီဆါကါလီၤ, ပှၤတဲ phone န့ၣ် ကွၢ် YouTube န့ၢ်ဘၣ်န့ၣ်, ဟါ, ကွၢ် YouTube န့ၢ်, နကွၢ်ခဲအံၤန့ၢ်ဝဲလၢအခဲအံၤ စးယၤတအိၣ်ဘၣ်ကစၢၢ်ကျါတၢ်လၢ, တုၤလၢဆီလၢတဝီပူၤမး, ရၣ်ဘၣ်လဲၤဆှၢသု, ဟံးဖဲလီၤဖျၢၣ်လီၤ, လၢဆီလိာ်အီၣ်ဖးသု ကိးအီၣ် phone န့ၣ် မ့ၢ်မၤလၢကျဲကပၤဒီးကျဲကပၤ, မ့ၢ်မၤလၢဟံၣ်ဒီးဟံၣ်, အဝဲကလဲၤထီၣ်ဆၢဒီးဟါညါလီၤ, ဟါညါလီၤ, မၤတဟါညါဘၣ်ဒီး ခဲမုၢ်ဆ့ၣ် ဘၣ်သးဝံၣ်တၢ်အိၣ်ဒဲး, ပၢ်မုၢ်နံၤ ဧါ, ပၢ်ပၢ်ဧၢ, တၢ်ခံးလံ, ဟဲက့ၤမံဒီးယမိၢ် မိၢ်ကသါ, မိၢ်မိၢ်, ဝဲဆ့ၣ်နီၤမ့ၢ်ဘိးလၢနသရၣ်ကပၤသိး, ဝဲနမၤထံတဘူကသ့ၣ်ဖးထီမး, ပၢ်ပၢ်ဧၢ, တၢ်ခံးလံ ဟဲက့ၤမံနီၤမိၢ်မိၢ်ကပၤ, ပာ်လၢန့ၣ်, ဝဲလၢ ဝဲလၢ ဖဲစီၤကၠိၤစဲးက့ၤလီၤမၢ်ဖဲ, အဝဲသ့ၣ်ဟဲဃုအီၣ်တၢ်ဒီးမး, ဟဲဃုအီၣ်တၢ်ဒီးဘျီစဲးက့ၤပာ်ဝဲဖဲဝဲခိၣ် တလီၤဝဲယၤ, လီၤဝဲ, လၢအဝဲတခိၣ်မးတလီၤဘၣ် အဟဲခံခိၣ်, အဝဲတခိၣ်တလီၤသးဘၣ် တၢ်တခိၣ်အံၤဃီဒီး, အလီၤသး, ဟံးဝဲလၢအလီၤသးခိၣ် ဖဲဝဲခိၣ်တခိၣ်, ဖဲဝဲခိၣ်တခိၣ်ခါတဲ, ဝံယတထံၣ်, စံးဝဲကါစံး, ဝံယလိၣ်လၢမၤကဲ မ့ၢ်အိးထီၣ်မးဒုးဘၣ်ကၠီၣ်တကၠီ, စီၤကၠိပှ့ၤဒၣ်ခဲကိးနံၤ, နၢ်ဟူတၢ်လဲၣ်, သီက့, လိၣ်ဝဲနၤပိာ်ခွါဒီးပှ့ၤခွါ, ခဲယီၤ, ဖဲမၤန့ၣ်, ဖဲဆါဝံၤဒီးဖဲဒီး, ဟဲ, ကလဲၣ်နလဲၤ, နလဲၤကးဘၢလၢပမဲာ်အီၤ, sorry, လဲၤဒိ, ဒိန့ၣ် နဘၣ်ပာ်လၢကဲးမး, ဟဲ, ငါမပာ်ဝဲလဲၣ်, အဝဲ, ပှ့ၤကဒါဝဲအသီခဲအံၤခိၣ်, 5200 ဘျဲၣ်, 5200 ဘျဲၣ်, မ့ၢ်အိၣ်တုၤ 5300 ညါ, တၢ်ပှ့ၤဒိၣ်ယဲၢ်, ဒီးက့အိၣ်လီၤမးနီၤ, ဝဲသ့ၣ်ဒုးက့အိၣ်လီၤ, ဖီၣ်န့ၢ်ဝဲလၢ်, ဖီၣ်ဘၣ် ပှ့ၤန့ၣ်ဆိလီၤ, ဖီၣ်ဒုးလၢအါဝဲ ပှၤမၤတၢ် ပှၤမၤတၢ်ထီၣ်န့ၣ်, တၢ်ဒီးစီၤကၠီမၤတၢ်သ့ၣ်ညါထွဲကဲကဲလီၤ, မ့ၢ်ဧါ, မ့ၢ်မနုၤလဲၣ်, တလၢကျါန့ၣ်မး, တလၢမုၢ်အီၤ, တလၢခွါ, ပှၤရၢန့ၣ် အိၣ်ဒီးအဖွဲ့အစည်း, အိၣ်ဒီးအဖွဲ့အစည်းတဲဝဲ, ဘၣ်ဒီးကီၤလၤတဲဝဲ, မ့ၢ်ဧါ, ကမီၤတီၢ်လၢကါလီၤနီၤ, တဘၣ်လီၤဂာ်ကိၢ်ဘျီ မကၠီမကၠီအီၣ်ဟုၣ်စဲးကဲ ဖးညီနီၤ ပှၤရူၢ်ဒၣ်ရၢဖးညီယဲယုၢ်, တဲတဂ့ၤ စဲးကဲဘ့တဘ့န့ၣ် ယဘီၣ်လီၤထီထီၣ်ဖဲန့ၣ် ဒီးနံၤမးတဝံၤဒံးဘၣ်, ဟုၣ်ဆိနၤတယၤသရၣ်, လဲၤဟုၣ်ဆံလီၤ, လဲၤဟုၣ်ခဲကိးလၢဟါလီၤယဲ, လဲၤဟုၣ်န့ၣ်သရၣ်နီၤ, လီၤအံၤလီၤဟဲလံ နၤနိ, နီၤန့ၣ် လၢညါကါကါရၢၢ်ပနီၤဘျဲၣ်န့ၣ်, ကါဖးဒိၣ်စဲးဘ့ကါရၢၢ်ယနီၤနီၤနီၤ ယဟဲက့ၤအိၣ်ပှ့ၤ, သရၣ်လွံၢ်ဂ့ၤန့ၣ် အတၢ်မၤအိၣ်နီတမံၤယၤကဲ, ယကလဲၤကးန့ၢ်အီၤ တၢ်မၤလၢစဲးမၢအိၣ်န့ၣ် ကလဲၤယၤ, မ့ၢ်ဧါ ကးန့ၢ်အီၤတၢ်မၤဖဲစဲးမၢအိၣ်တနံၤ လွံၢ်ပီၢ်လွံၢ်ပီၢ်ဒီး စဲးမၢန့ၢ်သၢပီၢ် သၢပီၢ် 50, မၤတၢ်မၤမ့ၢ်တသ့ဘၣ်ဒီး, ကဲ ကဲ ခဲအံၤဖုယီၢ်လဲၤဆှၢပှၤ ဒီပုၢ်ဝဲၢ်မိၢ်ပၢ်သ့ၣ်လဲၤဆှၢပှၤ, အဝဲအိၣ်လၢပှၤလီၢ်ခံ, အတမ့ၢ်ဘၣ်, မၤမတၤဒုးမၤလၢအတၢ်န့ၣ်, ပှၤစးတၢ်မၤ, သရၣ်လွံၢ်ဂ့ၤမၤသ့ဝဲ, ပိာ်ဝဲကန့ၣ်ခဲလံ, မ့ၢ်ဒၣ်တၢ်ဆံးနၤန့ၣ် ကနုာ်မၤဒ်, မ့ၢ်နုာ်မၤဝဲဒီးကၠိဖိတၢ်ကၠိတချုးဘၣ်, ချုးဝဲလဲၣ်, မ့ၢ်နုာ်မၤဒီးချုးဘၣ်, တၢ်ကၠိဖိတၢ်ကၠိဒီးမ့ၢ်လီၤ, လၢကဲဒီးအဖိယဲဒီး, အပုၢ်တဒါယဲဒီးအဖိဒိၣ်ယဲ, သၢဂၤန့ၣ် ယကွၢ်မး, ဒီးလီၢ်မံလီၢ်ဂဲၤန့ၣ်, ခဲတဂီၤဒ်ကွၢ်က့ၤဝဲ ဒီးကဲကဖုၣ်ပြး, မဟါက, အလဲၤအိၣ်ကၠိဖိသၣ်ကၠိ မုၢ်ယဲၢ်နံၤဟါန့ၣ် ဘၣ်က့ၤကၠီၤလီၢ်မံယၤ, လီၢ်မံပှ့ၤ ဃုအကပံာ်ကပၤဒီး, ဒီးအဖိဒီးအပုၢ်တဒါဒီးအဖိဒိၣ်ဖိဝဲ, ယကွၢ်ဒီး, တၢ်အံၤဒုး, ဒီးဘိလဲၣ်, ဘၣ်သိၣ် ဘၣ်သိၣ်အ့ၣ်နၤ, ဘၣ်, တၢ်လၢနအိၣ်ဘျီရၣ်, အိၣ်လၢဘီကီးရၣ်, လၢဟံၣ်ဧါ, လၢအနမၤဧါ, ယက့ၤစံၣ်လီၤဝဲနအိၣ်နီၤ, ယက့ၤစံၣ်လီၤဝဲနအိၣ်နီၤ, အနမၤနီၤ, ယလီၤရၣ်, လၢတၢ်ဆါဟံၣ်နီၤ, အဝဲကလဲၤထီၣ်ယၤဒီးညါ, လဲၤထီၣ်မး, လဲၤထီၣ်မး, တလဲၤထီၣ်နမၤယၤလီၤ လဲၤထီၣ်, က့ၤဟံးစဲးကဲ မ့ၢ်မးဒီးမၢလဲၤဆှၢယၤ, အိၣ်ခံခါ, နက့ၤဟံးန့ၢ်စဲးကဲတခိၣ်နီၤ, အဒိအနၢ်ကဲက, အမါကဟံးန့ၢ်အီၤဒီး, ဖုယီၢ်နဲနမါအ့ၣ်, တၢ်လၢဖုယီၢ်နဲနမါ, ဖုယီၢ်နဲနမါအ့ၣ်န့ၢ်နၤဘျီယၤဘၣ်ယဲ, မ့ၢ်ဧါ, မါအ့ၣ်န့ၢ်ဘူၣ်လဲၣ်, အရၣ်ဘၣ်, တရၣ်ဝဲနၤ, အဘၣ်ယဲ, နတဲနမါအ့ၣ်န့ၢ်နၤတဘူၣ်ဘၣ် ဘၣ်မနုၤလီၤ, ဘၣ်လီၤနမါအ့ၣ်န့ၢ်တဘူၣ်, ဝဲတၢ်တဲန့ၣ်, အ့ၣ်န့ၢ်ဝဲဘၣ် တအ့ၣ်န့ၢ်ဝဲဝဲ, မပြောနဲ့ နကြားပေးမယ်နော်, နကြားပေးမယ်, နကြားပေး, တဲအါတဂ့ၤ, တဲအါတဂ့ၤ, ခံဘၣ်နီၤ, မိၢ်ကၠိအိၣ်ဆူၣ်အိၣ်ချ့ဧါဘၣ်ယဲ, မ့ၢ်ဧါ, အတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်ဒီး, အိၣ်တနံၤအဝဲမၤဝဲဘီၣ်အိၣ်တခါန့ၣ်ဧါ, ဆှၢထီၣ်ဝဲလၢပိာ်မုၣ်ကရၢကဘၣ်ဆါန့ၣ်ဧါ, မၤဝဲဘီၣ်ခါန့ၣ် တစှၤယကးဒါဆ့, နမိၢ်လဲၤဃုတဂၤလီၤ တဂၤလီၤ, တဂၤလီၤ, ကစၢ်ဘီၣ်ခါဒီဒီတဲဃုဝဲတဂၤဒ်လီၤတမံၤဘၣ်ယၤ, ဝဲဃုဝဲန့ၣ်, ဒီးပှၤပာ်လီၤဝဲ, ဟ့ၣ်လီၤသးဒီးပှၤ တၢ်ခ့တၢ်ပှၤတဂၤဒီး တမ့ၢ်ကနၣ်ဃုာ်နီတ ဟ့ၣ်လီၤသးဒီးပှၤနၤ, ယပိာ်မုၣ်ကရၢဟးဃုက့ဟဲနုာ်န့ၣ်မး, ကဆါဘီၣ်န့ၣ်မး, ယပိာ်မုၣ်ကရၢခိၣ်သ့ၣ်မနၤ ပိာ်မုၣ်ကရၢဖဲတဖၣ် ဂုာ်ကျဲးစၢးလၢဘူၣ်ထီၣ်ကီၢ်ဆါလီၤ, လၢဃုတၢ်တဂၤန့ၣ်, ဖံ အဖံအမါဃုန့ၢ်ဒီးတဲဒီးဝဲဒၣ်, ဒီးသရၣ်မုၣ်စလၤန့ၣ်လဲၤဃုန့ၣ်မး, န့ၢ်နီၢ်ကဲဘၣ် န့ၢ်နီၢ်ကဲ ပှၤတကျီနီတဂၤ, အဝဲလဲၤဒဲးတၢ်ဒီးလါဂၤ, အတၢ်နံၣ်လွံၢ်ပီၢ်ညါ တၢ်ဘျီန့ၣ်, မိၢ်ကၠံဒုးဖးန့ၣ်, ဒီးလဲၤဒဲးဝဲသကိးကျိၣ်မဲာ်မတၤ, ဖံအိၣ်ဒီးမတၤ, သကိးကျိၣ်မဲာ်မတၤလဲၣ် သကိးကးသၣ်မ့ၢ်ဧါ, သကိးကးသၣ်န့ၣ်, ဒီးတကိးလၢသကိး, နမၤသကိးကးသၣ်, မ့ၢ်မးနကမၤ က့မၤဘူၣ်ဧါ ယကဟဲက့ၤကၠီန့ၣ်ဒီတဲ, ဟဲက့ၤဟ့ၣ်လီၤ ပှၤမုၣ်ကရၢဖဲအံၤ, ဟဲဟ့ၣ်လီၤယၤ, ယကဟဲက့ၤကၠီန့ၣ်နီၤ, ဒီဒူၣ်ဝဲအိၣ်, ပကခိးဆါဖဲပၢ်န့ၣ် တဘိ 20 20 န့ၣ် အက့မၤဘူၣ် ဝဲန့ၣ်, ယကဟဲလီၤကၠီန့ၣ် တုၤဖဲဆီလိာ်လဲၤထီၣ်ဟံးန့ၣ်, ပြဲ, ဖုယီၢ်လဲၤဟံးပြဲလၢ, ဖုယီၢ်, ဝဲ, ပဒီးဆၢကဲတသ့, ဒီးယၤမး, နမၤပာ်ဘူး, မၤအီၣ်က့မၤဘူၣ်ဒီး, မၤပြောနဲ့ နကျပေးမယ်နော် နောက်ခါကျ. ကဲ, ပကပတုာ် video လီၤနီၤ, ပလဲၤဆှၢန့ၢ်တဝာ်လံ ပှၤလဲၤအိၣ်တကၠိၢ်ဖိဒံး, အိၣ်ဒံး, အိၣ်တနၣ်ရံၣ်ညါ, နမၤတကၢၢ်တကၢၢ်ဒီး, ဖုယီၢ် အဝဲသရၣ်ဖီမ့ၢ်လဲၤကီၢ်ချၢခဲကၢၤ ဘိကလဲၤကီၢ်ချၢမ့ၢ်ဘါယွၤပလဲၤနီၤ, ပလဲၤဟးလၢအအိၣ်နီၤ, လဲၤလၢ သီပၢ်နီၤ, နကလဲၤမးလဲၣ်, လဲၤဘါယွၤ, ဘါယွၤ, လဲၤဟးလၢယအိၣ်နီၤလၢကီၢ်ချၢ, ကီၢ်ချၢ လဲၤဝဲ လဲၤဝဲ ကဘီယူၤနီၤသယဲၢ်, ဘၣ်ယၤ, ငါမပာ်လံ, အဖိတဒါ, ငါမပာ်လံ, အဖိတဒါပှ့ၤကဘီယူၤဘၣ်န့ၣ် နီၣ်ဝဲသ့, အိၣ်ဒီးကိၣ်, အိၣ်ဒီးကိၣ်, နဖိတဒါဒီးအစုကိၣ်ညါလီၤက့ နၢ်ဟူလၢနဖိစုကၢ်, တလဲၤဒိဝဲတၢ်ဂီၤနီတထံၣ်, နဖိစုကၢ်, တၢ်ကွဲခီလီၤ, အဝဲလီၤဃံၣ်, အကဒူးလီၤဝဲဒၣ်န့ၣ်, အတမ့ၢ်ကၢ်ချီဘၣ်မး, ခံဘိန့ၣ် အကဒူးလီၤတဲာ်ထီၣ်ယါန့ၣ်မး, အကစၢ်ဘၣ်ကိးတကိးလီၤ, လဲၤဆှၢတၢ်ဆါဟံၣ်ဧါ, ဆှၢဝဲ, ဆှၢဝဲ, ဝဲဟ့ၣ်လီၤ ဘဲဆံခါန့ၣ်, ဟ့ၣ်လီၤဝဲတဘ့ၣ်ဝံၤခံနံၣ်ကဒါဝဲတဘ့ၣ်ဘျီဒီးနမၤဘၣ်လီၤဝဲလဲၣ်, တဂၤလဲၣ်, ဒီးတၢ်ဆါဟံၣ်န့ၣ်လီၤ, ဘၣ်မၤယဲလဲၣ်, ဝူဝါ, ဝါဒၣ်မွေဟီ, မွေဟီ, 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 ဝဲမူခိၣ်တဘ့ၣ်စူၤဖးန့ၣ်ဒီး, မူခိၣ်, လဲၤဃုအညၣ်တစူၤဝဲ, လဲၤဃုအညၣ်ကပီၤလီၤကိၢ်လီၤ, ကပီၤကိၢ် ထဲရဲၣ်နၤ, ကၠီတပှၤလၢမၤတခီကျိဒ်ကွၢ်ဂ့ၤနၤ, တက့ၤယါလၢဘၣ်မဲာ်ပြဲးဧါ, မၤလၢ ညၣ်လဲၤလဲၤဒီး မၤနိလံလဲၣ်, ယကလဲၤတဂၤလီၤ, ယနၣ်ရံၣ်, တုၤဝဲသ့ၣ်ယနၣ်ရံၣ်, ယနၣ်ရံၣ်တုၤဝဲသ့ၣ်, ခဲအကီၤ, ခဲအကီၤယနၣ်ရံၣ်, ခဲအကီၤယနၣ်ရံၣ်ဒီး, မ့ၢ်ယၤ ငါပပာ်အူလံ ဖုယီၢ်ဒီး လၢကဒၢးကါရူရူပရူရူရူဒီး ယကဲဒၣ်, ဘၣ်ဘၣ်လဲၣ်, ဘၣ်ဘၣ်ဆံလဲၣ်, ဝဲ, မၤပာ်အူလံ, မၤလၢယိၤသိး, မၤလၢယိၤ, မၤပာ် မၤပာ် မၤပာ်, မၤကလီၤဝါလံ, မၤဆဲးကိၣ်, မၤဆဲးကိၣ်, အတၢ်န့ၣ် အတၢ်ပဲကတိၤလီၤရၣ်ပှၤ, ကလီၤဝါ ကလီၤဝါ, yes, all right, လီၤပှံၤလံ, လီၤပှံၤလံ, လၢကလီၤကလီၤယလဲၣ်, no, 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 ပှၤ rubber ဖျိးဝဲ ပှၤဖျိးကတီၢ်န့ၣ်, ဖျိးဝဲလၢကၠီ, ဘၣ်လီၤ, ကိၣ်စူၤယါအံၤ ဆိကမိၣ်ကဟဲက့ၤတရံးယါလၢ, တရံးလၢဘီကီး, တရံးကဲလီၤ, လၢစးယါတၢၢ်, ကျဲဖဲလဲၣ်ဘိလဲၣ်, ဘၣ်မဲာ်ကျဲအီၤ, ဘၣ်မဲာ်အါလၢမဲာ်ခီ, လၢတၢ်ဖီအံၤန့ၣ်, လၢတၢ်ဆါအံၤ, လဲၤကးသရၣ်မုၣ်ဂၤခံဂၤ, နီၢ်ပှဲၤလဲၣ်, သၢဂၤလီၤယမၤယဲ, နမၤပ့ၤဧါ မၤယဲသၢဂၤန့ၣ်, တၢ်အံၤ ဖုယီၢ်အံၤ ပှၤတဲဒိၣ်ဖဲ, နဆဲးယီၢ်မ့ၢ်ကါဝဲလီၤဘှံးလီၤတီၤ, လီၤဘှံး, ဘၣ်ဘျီခီန့ၣ်, အလၢပှၤယီၢ်တဂၤန့ၣ်, ပှၤစဲးဖိဝဲကါယါ, ဖုယီၢ်ဒီး, မ့ၢ်ဖုယီၢ်မး, ဖုယီၢ်ဒီးအိၣ်လၢအဟံၣ်န့ၣ်, ဒီး, နတီၢ်ထီၣ်မးမး ဖုယီၢ်မး, အိၣ်ကးဝံၤကးဝံၤ တဲဖုယီၢ်သံလံ, သံလံအီၤ, ကိညါကဲသံန့ၣ်, ပှၤခူၣ်လီၤဘျီ, ခူၣ်လီၤလၢဘီကီးဝ့ၢ်န့ၣ်လီၤ, မ့မ့ၢ်ဧါ, မ့ၢ်ဝဲသိး, မူထီၣ်လံ, နခံကျိလံမးနန့ၣ်, အဝဲမူထီၣ်ကဒါမး, အဝဲနစဲးယီၣ်သံသံသံဘျီဒီး အဝဲမူထီၣ်ကဒါ, လဲၤဒ့အီၤတဘျုးဧါ, လၢအဝဲတၢ်မၤခိၣ်ဟံၣ်န့ၣ်, လဲၤဧါ, လဲၤဘူးအသိး ဘီသိၣ်ယၤဒီး, ဘီသိၣ်နပျံၤအီၤ, ပျံၤဘၣ်ယဲ ဘီသိၣ်န့ၣ် ကးလီၤ, ထါဟးဖျါ ပအိၣ်ခိးတၢ်, ထါဟးဖျါ, ပအိၣ်ခိးတၢ်ဘၣ်, ထါဟးဖျါဘၣ်အံၤ အဝဲ, ထါဖျါ, ကဲ ဒီပုၢ်ဝဲၢ်မိၢ်ပှၢ်သ့ၣ် ဖုယီၢ်တဲနံၤတၢ်ဘျဲလံ ပကပ့ၤဖိလီၤနီၤ, တၢ်ဘျုးယွၤဆိၣ်ဂ့ၤကိးဂၤဒဲး.